စံးဘျုးကစၢ်ယွၤလီၤ. တနံၤအံၤ ပတုာ်ဃီၤဆူ 2025 နံၣ် 12 သီ 1 သီလံန့ၣ်လီၤ. ဆၢဂ့ၤဆၢဝါသကိးလိာ်ပသးလီၤ. မ်နံၣ်အသီလါအသီ တၢ်ဆၢကတီၢ်အသီ ကဟဲစိာ်န့ၢ်ပှၤလၢတၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤဒီး သးအတၢ်ဃူတၢ်ဖိးကိးဂၤဒဲးန့ၣ်တက့ၢ်. ဂီၤလၢအဂ့ၤလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် ဂုၢ်တိၢ်ဘီ. လွံၢ်မိၤၡ့အဆၢဒိၣ် 21 အဆၢဖိ 8, ဒီးယွၤစံးဘၣ်စီၤမိၤၡ့, တ့န့ၢ်ဂုၢ်စရၣ်လၢနဂီၢ်တဘိ, ဒီးပာ်အီၤလၢနီၣ်ထိးတဘိအဖီခိၣ်တက့ၢ်. ဒီးတၢ်ကမၤအသးလၢ ကယဲၢ်ပှၤလၢဂုၢ်အ့ၣ်အီၤတဂၤလၢ်လၢ်န့ၣ် သုအကွၢ်အီၤဒီးကမူထီၣ်ဝဲလီၤ. လွံၢ်မိၤၡ့အဆၢဒိၣ် 21 အဆၢဖိ 4 တုၤလၢ 9 အပူၤန့ၣ် ပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိတဖၣ် ဟးထီၣ်ကွံာ်လၢကစၢၢ်ဃိာ် လၢကျဲလၢအလဲၤလီၤဆူပီၣ်လဲၣ်က့ၢ်ကျီအံၤအကပၤ, ဒ်သိးကလဲၤတရံးကီၢ်အဒိၣ်အကီၢ်ဆၢန့ၣ်လီၤ. ဘၣ်ဆၣ်ဒီးလၢကျဲန့ၣ် ပှၤဂီၢ်မုၢ်အတၢ်ဝံသးစူၤလီၤမၢ်ဝဲ, ဒီးကတိၤထီဒါကစၢ်ယွၤ, ဒီးစီၤမိၤၡ့န့ၣ်လီၤ. အဝဲသ့ၣ်ကဒူးကဒ့ၣ်တၢ်ဒီးစံးဝဲ, နထုးထီၣ်ပှၤလၢကီၢ်အဲၤကူပတူး, ဒ်သိးပကသံလၢပှၢ်မုၢ်ကနၢအပူၤအံၤ, ခီဖျိတၢ်အီၣ်တအိၣ် ထံတအိၣ်န့ၣ် ဘၣ်မနုၤလဲၣ်. တၢ်အီၣ်တဂီၢ်တသီၣ်အံၤ ပအီၣ်ပသးကလဲၤဒိၣ်မးလီၤ. ပအီၣ်တကဲလၢၤဘၣ်. ဖဲပှၤဂီၢ်မုၢ်ကတိၤဒုၣ်ဒွဲၣ်ယွၤ ဒီးစီၤမိၤၡ့အခါန့ၣ်, တဘျီဃီကစၢ်ယွၤဆှၢလီၤဂုၢ်သ့ၣ်လၢအစုၣ်အၢတဖၣ် ဆူပှၤဂီၢ်မုၢ်အကျါ, ဒီးပှၤအံၣ်စရ့လးဖိအါဂၤ ဂုၢ်အ့ၣ်အီၤ ဒီးသံဝဲဒၣ်လီၤ. ဖဲန့ၣ်ပှၤဂီၢ်မုၢ်ဟဲဆူစီၤမိၤၡ့အအိၣ်, ဒီးစံးဝဲဒၣ်, ပမၤတၢ်ဒဲးဘးလံ, ပကတိၤထီဒါဘၣ်ကစၢ်ယွၤ, ဒီးထီဒါနၤန့ၣ်လီၤ. အခဲအံၤဘါထုကဖၣ်ဆူယွၤအအိၣ်, ဒ်သိးကဟံးထီၣ်ကွံာ်ဂုၢ်သ့ၣ်တဖၣ်အံၤတက့ၢ်. ဖဲန့ၣ်စီၤမိၤၡ့ဘါထုကဖၣ်တၢ်လၢပှၤဂီၢ်မုၢ်အဂီၢ်န့ၣ်လီၤ. တုၤနုၤတစု ယွၤစံးဘၣ်စီၤမိၤၡ့လၢ ကမၤကဲထီၣ်ဂုၢ်သ့ၣ်တဘိလၢတိၢ်ဘီ, ဒီးပာ်ထီၣ်အီၤလၢသ့ၣ်တဘိအဖီခိၣ်, ဒ်သိးပှၤတဂၤလၢ်လၢ်လၢဂုၢ်အ့ၣ်ဘၣ်အီၤန့ၣ် ကွၢ်ထီၣ်ဝဲကသ့အဂီၢ်န့ၣ်လီၤ. ဖဲကွၢ်ထီၣ်ဝဲန့ၣ် ကဘျါက့ၤဝဲလီၤ. သတးဒီးစီၤမိၤၡ့မၤထီၣ်ဂုၢ်တိၢ်ဘီတဘိ, ဒီးပာ်ထီၣ်ဝဲလၢသ့ၣ်တထူၣ်အလိၤလီၤ. ပှၤတဂၤဂ့ၤတဂၤဂ့ၤ လၢအဘၣ်တၢ်အ့ၣ်အီၤလၢဂုၢ်သ့ၣ်န့ၣ် ကကွၢ်ထီၣ်ဝဲဂုၢ်တိၢ်ဘီန့ၣ်ဒီး ကဘျါက့ၤန့ၣ်လီၤ. ဘၣ်မနုၤကစၢ်ယွၤဆှၢလီၤဂုၢ်သ့ၣ်လၢအစုၣ်အၢတဖၣ် ဆူပှၤဂီၢ်မုၢ်အကျါ, ဒီးဂုၢ်သ့ၣ်ဘၣ်အ့ၣ်သံအီၤန့ၣ်လဲၣ်. တၢ်ဂ့ၢ်န့ၣ်မ့ၢ်ဒၣ်လၢ ပှၤဂီၢ်မုၢ်တဖၣ်ကတိၤဒုၣ်ဒွဲၣ်စံးအၢ ပှၤလၢအဆှၢအီၤ, ဒီးပာ်ဒ့ၣ်ပာ်ကမၣ်ကစၢ်ယွၤ, ဒီးစီၤမိၤၡ့အဃိန့ၣ်လီၤ. ပှၤဂီၢ်မုၢ်တဖၣ် ကစၢ်ယွၤဃုထၢန့ၢ်အီၤစီၤမိၤၡ့, ဒီးဟ့ၣ်မူဟ့ၣ်ဒါအီၤလၢ ကထုးထီၣ်ပှၤဂီၢ်မုၢ်လၢတၢ်ကဲကုၢ်အလီၢ်, ဒီးဆှၢအီၤဆူကီၢ်တၢ်စံးပာ်အဂီၢ်လီၤ. ဘၣ်တၢ်ဆှၢအီၤလၢကစၢ်ယွၤ ဒီးစီၤမိၤၡ့န့ၣ်လီၤ. ပှၤဂီၢ်မုၢ်စံးဝဲဒၣ်, နထုးထီၣ်ပှၤလၢကီၢ်အဲၤကူပတူး, ဒ်သိးပကသံလၢပှၢ်မုၢ်ကနၢအပူၤအံၤ, ခီဖျိတၢ်အီၣ်တအိၣ် ထံတအိၣ်န့ၣ် ဘၣ်မနုၤလဲၣ်. တၢ်အီၣ်တဂီၢ်တသီၣ်အံၤ ပအီၣ်ဒီးပသးကလဲၤအဃိ, ကိၣ်ကလီကလီအံၤ ပအီၣ်တကဲလၢၤဘၣ်. ပှၤဂီၢ်မုၢ်တဖၣ်အံၤ တနံၤအဂီၢ်တနံၤအဂီၢ်န့ၣ် တလိၣ်လၢကဘၣ်ကိၢ်တၢ်လၢတၢ်အီၣ်အဂီၢ်ဘၣ်. ကစၢ်ယွၤဟံးန့ၢ်မူဒါ ဒီးဒုးအီၣ်ဒုးအီအဝဲသ့ၣ်လၢလၢပှဲၤပှဲၤန့ၣ်လီၤ. ကစၢ်ယွၤကျဲၤတၢ်လၢအဂ့ၤဝဲ ဒီးလၢပှဲၤကတၢၢ်န့ၣ်လီၤ. မုၢ်မဆါတနံၤညါအံၤ ပဝဲဒၣ်ပှၤဂီၢ်မုၢ်တဖၣ် ပဘၣ်တၢ်ပၢပှၤဆှၢပှၤလၢကစၢ်ယွၤ, ဒီးခိၣ်နၢ်လၢကစၢ်ယွၤဃုထၢန့ၢ်ပှၤလၢတၢ်အိၣ်ဖှိၣ်အပူၤန့ၣ်လီၤ. ဒ်ကစၢ်ယွၤပၢဆှၢကွၢ်ထွဲ ဒီးလုၢ်အီၣ်ပှၤအံၣ်စရ့လးဖိသ့ၣ်တဖၣ်အသိး, ကစၢ်ယွၤကွၢ်ထွဲလုၢ်အီၣ်ပှၤ ခီဖျိအခၢၣ်စး တၢ်အိၣ်ဖှိၣ်သရၣ် ပှၤမၤကစၢ်ယွၤအတၢ်မၤသ့ၣ်တဖၣ်န့ၣ်လီၤ. ဒီးလၢပတၢ်လဲၤကျဲအပူၤန့ၣ်, ဒ်ပှၤအံၣ်စရ့လးဖိသ့ၣ်တဖၣ်အသိး, မ့ၢ်ပကတိၤအၢကတိၤသီဘၣ်ကစၢ်ယွၤဒီးအပှၤဃုထၢဖိတဖၣ်န့ၣ်ဧါ. တၢ်ကတိၤတရီတပါ, ဒီးတၢ်ကတိၤဒုၣ်ဒွဲၣ်စံးအၢကစၢ်ယွၤ, ဒီးအပှၤဃုထၢဖိတဖၣ်န့ၣ် မ့ၢ်တၢ်အၢတၢ်သီဒီးလီၤပျံၤဒိၣ်မးန့ၣ်လီၤ. သုတလီလီၤသုသးတဂ့ၤ, ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. လၢတၢ်န့ၣ်အဃိ, မ်ပသုတစိာ်ခီတၢ်ကတိၤတရီတပါဒီး တၢ်ကတိၤဒုၣ်ဒွဲၣ်စံးအၢ ဆူနံၣ်အသီအပူၤတဂ့ၤ, ပမ့ၢ်စိာ်ခီအီၤန့ၣ် ပတၢ်အိၣ်မူအဘျုးတအိၣ်ဘၣ်. ပတၢ်အိၣ်ဖှိၣ်ဒၣ်လဲာ် ကအိၣ်ထဲတၢ်သဘံၣ်သဘုၣ်တၢ်ကဆံကဆှဲလီၤ. အဃိဒီး မ်ပကမ့ၢ်ပှၤအသီလၢခရံာ်အပူၤအဂီၢ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ် ကိးဂၤဒဲးန့ၣ်တက့ၢ်.